ရိမ့ၤ 2:11, အဂ့ၢ်ဒ်အံၤ, ယွၤတကွၢ်ဒိးစံးအါစှၤဘၣ်တၢ်ဘၣ်. အဆိအံၤစံးဘျုးဘၣ်ကစၢ်ယွၤဒိၣ်မးလၢကစၢ်ယွၤဂ့ၤဝဲ ဒီးကစၢ်ယွၤမူဝဲလီၤ. ကစၢ်ယွၤလၢပဘါတဂၤအံၤ မၤတၢ်သ့ကိးမံၤဒဲးလီၤ. လူၤကၣ်အဆၢဒိၣ် 1 အဆၢဖိ 37 န့ၣ်, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီပုၢ်ဝဲၢ်လၢနတၢ်အိၣ်မူပူၤန့ၣ် နအိၣ်ဒီးနတၢ်ကီတၢ်ခဲဧါ, နအိၣ်ဒီးနဟံၣ်ဖိဃီဖိအတၢ်ကီတၢ်ခဲဧါ, နအိၣ်ဒီးဟံၣ်ဖိဃီဖိအတၢ်တဘၣ်လီၢ်ဘၣ်စးဘၣ်. ဘါထုကဖၣ် ဃ့တၢ်လၢကစၢ်ယွၤ, ကစၢ်ယွၤမၤတၢ်သ့ခဲလၢာ်လီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. နၤဒီးယၤပသးသမူန့ၣ် အိၣ်ဒၣ်လၢကစၢ်ယွၤစုပူၤလီၤ. ကစၢ်ယွၤကလုၢ်ကထါ ပသးသမူန့ၣ် မ့ၢ်ဒၣ်ဘှ့ၣ်တစိၢ်ဖိ, တစိၢ်ဖိန့ၣ် လီၤမၢ်လီၤဘှ့ၣ်က့ၤဝဲလီၤ. ဖဲပအိၣ်မူအခါ မၤလၤကပီၤကစၢ်ယွၤ, ဒီပုၢ်ဝဲၢ်, နမၤလၤကပီၤကစၢ်ယွၤသ့လၢကျဲဒ်လဲၣ်. နမၤကစၢ်ယွၤတၢ်မၤသ့လၢကျဲဒ်လဲၣ်. မၤ, အဝဲန့ၣ်နကဘၣ်ဆိၣ်ဂ့ၤလီၤ. နၤဒီးယၤပတၢ်အိၣ်မူပကခါထီၣ်မုၢ်နံၤခါဆူညါ, ပထံၣ်တတုၤကွၢ်တဖျါနီတဂၤဘၣ်. လံာ်ကတိၤဒိတဲဒၣ် တဘၣ်ဆိကမိၣ်ပာ်တၢ်လၢခဲမုၢ်ဆ့ၣ်အဂီၢ်တဂ့ၤ. တနံၤညါအံၤမးန့ၣ် တၢ်ကမၤသးဒီးနၤဒ်လဲၣ် နတသ့ၣ်ညါဘၣ်. နအိၣ်မူတနံၤညါ နထံၣ်ဘၣ်နဖိမုၣ်နဖိခွါ နမါနဝၤ, နဘၣ်စံးဘျုးကစၢ်ယွၤ, ဒီးနထံၣ်ဘၣ်စ့ၢ်ကီး ကစၢ်ယွၤစုပတၢ်ဘၣ်တ့, နထံၣ်ဘၣ်မုၢ်တၢ်ကပီၤ နဘၣ်စံးဘျုးကစၢ်ယွၤလီၤ. ပှၤသးသမူတနံၤဒီးတနံၤန့ၣ် ဟးထီၣ်အါမး ပတသ့ၣ်ညါဘၣ်. ဖဲလၢပှၤသးသမူဟးထီၣ်အကျါဒီး ပှၤလၢဘၣ်ဃ့ထီၣ်လၢကျဲကပၤအကျါန့ၣ် ပတပၢ်ဘၣ်. ကစၢ်ယွၤပာ်မူပှၤ, ပအိၣ်ဒီးတၢ်မူမူနီၢ်နီၢ်, တၢ်မူလၢပကသါတခါ မ့ၢ်ဝဲဒၣ်ကစၢ်ယွၤတၢ်လီၤ. ကိးမုၢ်နံၤဒဲး နဂဲၤဆၢထၢၣ်န့ၣ် တဲကစၢ်ယွၤလၢတၢ်ဘျုး, နမူဘၣ်တနံၤညါအံၤန့ၣ် နတဲကစၢ်ယွၤလၢတၢ်ဘျုး, အဝဲန့ၣ်နကဘၣ်ဆိၣ်ဂ့ၤလီၤ. တနံၤညါအံၤ သးဝဲဟဲဂံၢ်ဘါကစၢ်ယွၤကလုၢ်ကထါ, တၢ်လၢယဟ့ၣ်ဂံၢ်ဟ့ၣ်ဘါတနံၤညါမ့ၢ်ဝဲဒၣ်တၢ်ပှ့ၤက့ၤ နၤဒီးယၤပကဲဟီၣ်ခိၣ်ဖိ, ပတၢ်အိၣ်မူ, ပဘၣ်အိၣ်လၢတၢ်စၢဃာ်အဖီလာ်, ပဘၣ်အိၣ်လၢတၢ်သိၣ်တၢ်သီတၢ်စၢဃာ်အဖီလာ်, ပဘၣ်အိၣ်လၢတၢ်မူၤတၢ်ဘှီးအတၢ်စၢဃာ်အဖီလာ်, ပဘၣ်အိၣ်လၢမုၣ်ကီၤလံၢ်အတၢ်စၢဃာ်အဖီလာ်. ယအဲၣ်ဒိးတဲ ပှၤတဂၤလၢအတထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်ဘၣ်န့ၣ်, အဝဲဒၣ်အိၣ်ဒံးလၢတၢ်ဒဲးဘးအပူၤလီၤ. တၢ်ဒဲးဘးအဘူးအလဲခီန့ၣ် မ့ၢ်တၢ်သံ, တၢ်သံဝဲန့ၣ် မ့ၢ်တၢ်သံလီၤထူလီၤယိာ်, တၢ်သံဝဲန့ၣ်မ့ၢ်ဝဲလရာ်. အဃိန့ၣ် ပကထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်န့ၣ်, ဒီးပကထူၣ်ဖျဲးလီၤတၢ်သိၣ်တၢ်သီအတၢ်စၢဃာ်အဖီလာ်န့ၣ်, ပလိၣ်ဘၣ်ပှၤပှ့ၤက့ၤပှၤတဂၤ, ပှၤလၢဟီၣ်ခိၣ်န့ၣ် အပှ့ၤက့ၤပှၤတသ့နီတဂၤဘၣ်. ရိမ့ၤ 3:23 န့ၣ်, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤလၤကပီၤဘၣ်. ပှၤလၢဟီၣ်ခိၣ်အံၤမၤတၢ်ဒဲးဘးကိးဂၤဒဲးလီၤ. လံာ်စီဆှံပာ်ဖျါတၢ်လၢ ပှၤလၢအမၤတၢ်ဂ့ၤဒီးတမၤဘၣ်တၢ်အၢဘၣ်န့ၣ်, လၢဟီၣ်ခိၣ်န့ၣ်တအိၣ်နီတဂၤ, ပှၤကိးဂၤဒဲးမၤတၢ်ဒဲးဘးလီၤ. နၤဒီးယၤမၤ, နၤဒီးယၤန့ၣ် ပမ့ၢ်ပှၤလၢမၤတၢ်ဒဲးဘးလီၤ. ယၤစ့ၢ်ကီးယမၤကမၣ်ဘၣ်တၢ်ဒဲးဘး, နၤစ့ၢ်ကီး နမၤကမၣ်ဘၣ်တၢ်ဒဲးဘးလီၤ. ပှၤလၢဟီၣ်ခိၣ်ဖိခဲလၢာ်န့ၣ် လံာ်စီဆှံတဲဒၣ်အတလီၤဆီဘၣ်ဒ်သိးသိးလီၤ. မ့ၢ်ပှၤတၢ်ဒဲးဘးဖိခဲလၢာ် ခီဖျိလၢ သ့ၣ်သ့ၣ်ညါတၢ်ဂ့ၤဒီးတၢ်အၢအသၣ်တဖျၢၣ်အဃိလီၤ. ခီဖျိလၢ သ့ၣ်သ့ၣ်ညါတၢ်ဂ့ၤတၢ်အၢအသၣ်တဖျၢၣ်အဃိန့ၣ် ပဝဲဒၣ်န့ၣ်လီၤစၢၤလီၤသွဲၣ်တၢ်ဒဲးဘးခဲလၢာ်လီၤ. ဒ်သိးပကထူၣ်ဖျဲးထီၣ်န့ၣ် ပလိၣ်ဘၣ်ပှၤမၤစၢၤပှၤတဂၤ, ပကထူၣ်ဖျဲးထီၣ်လၢမုၣ်ကီၤလံၢ်တၢ်စၢဃာ်, ပကထူၣ်ဖျဲးထီၣ်လၢတၢ်ဒဲးဘးလၢကုၢ်လီၢ်ဝဲ, ပလိၣ်ဘၣ်ပှၤမၤစၢၤပှၤတဂၤလီၤ. ပကတဲလၢအဖုၣ်န့ၣ် ရိမ့ၤဆၢဒိၣ် 5 ဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဖဲပမ့ၢ်တၢ်ဒဲးဘးဖိ, ပကဲတၢ်ဒဲးဘးအကုၢ်ပှၤဆၢကတီၢ်န့ၣ် ကစၢ်ယွၤန့ၣ်အဲၣ်ဘၣ်ပှၤဒဲးဒၣ်, ကစၢ်ယွၤန့ၣ်သးကညီၤပှၤဒီး ကစၢ်ယွၤန့ၣ်ဟ့ၣ်လီၤအဖိခွါကစၢ်ယ့ၣ်ၡူးခရံာ် လၢဟဲတူၢ်သံသးလၢထူၣ်စုညါလိၤ လၢနၤယၤအဂီၢ်လီၤ. ကစၢ်ယ့ၣ်ၡူးခရံာ်ကစၢ်တဲဝဲဒၣ်, တမ့ၢ်ယဟဲက့ၤကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤသးအဂ့ၢ်လီၤ. နၤဒီးယၤပတစဲးခံဒံးဘၣ်, ဒီပုၢ်ဝဲၢ်, နမ့ၢ်အိၣ်လၢတၢ်ဒဲးဘးအပူၤန့ၣ် ပီၢ်ယၢ်လီၤသးဟးက့ၤဆူကစၢ်ယ့ၣ်ၡူးခရံာ်အအိၣ်, ကစၢ်ယ့ၣ်ၡူးခရံာ်ဟဲက့ၤကိးနၤယၤလၢပကပီၢ်ယၢ်လီၤသးအဂီၢ်လီၤ. နၤယၤလၢ ပအိၣ်မူဟီၣ်ခိၣ်ချၢ ပတၢ်မၤဂ့ၤတအိၣ်နီတမံၤဘၣ်. ပှၤမၤတၢ်ဂ့ၤပှၤက့ၤထီၣ်လၢမူခိၣ်တန့ၢ်နီတဂၤဘၣ်. နမ့ၢ်တလဲၤခီဖျိကစၢ်ယ့ၣ်ၡူးခရံာ်ဘၣ်, နမ့ၢ်တသ့ၣ်ညါတၢ်ပှ့ၤက့ၤလၢကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်ဘၣ်န့ၣ် နလဲၤခီဖျိ နထံၣ်ဘၣ်ကစၢ်ယွၤတန့ၢ်ဘၣ်. နကထံၣ်ဘၣ်ကစၢ်ယွၤအဂီၢ်န့ၣ် နဘၣ်နာ်ဖိခွါကစၢ်ယ့ၣ်ၡူးခရံာ်လၢကစၢ်ယွၤ အတၢ်သူၣ်ကညီၤသးကညီၤလၢအမၢဖိခွါကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ဒီးဟဲပှ့ၤက့ၤ နၤဒီးယၤလၢအသွံၣ်တဂၤအံၤ ဖဲပကဲဝဲဒၣ်တၢ်ဒဲးဘးအကုၢ်ပှၤဆၢကတီၢ်န့ၣ် တဲဒၣ်ကစၢ်ယွၤန့ၣ်သးကညီၤပှၤ, ကစၢ်ယွၤန့ၣ်အဲၣ်ပှၤလီၤ. ရိမ့ၤ 3:24 တဲဒၣ် လၢယွၤအဘျုးအဖှိၣ်အဃိ, လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤ, အဃိပတၢ်အိၣ်မူန့ၣ် ကစၢ်ယ့ၣ်ၡူးခရံာ် အကစၢ်ဒၣ်ဝဲပှ့ၤက့ၤပှၤ, ခီဖျိလၢကစၢ်ယွၤအဘျုးအဖှိၣ်လီၤ. ပမ့ၢ်ကွၢ်လၢလံာ်စီဆှံလီၢ်လံၤပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကထူၣ်ဖျဲးထီၣ်လၢတၢ်ဒဲးဘးနီၤ အတၢ်ကမၣ်ကပူၤဖျဲးအဂီၢ်န့ၣ် အဝဲသ့ၣ်ဘၣ်လုၢ်ထီၣ်ဝဲဒၣ်, ဘၣ်ကူးလီၤသိသွံၣ် မဲာ်တဲးလဲးသွံၣ်, ဒ်သိး ဘၣ်မၤသံဆၣ်ဖိကီၢ်ဖိအသွံၣ်, မ့မ့ၢ်လၢနၤယၤ ပကထူၣ်ဖျဲးလၢတၢ်ဒဲးဘး အတၢ်သိၣ်တၢ်သီ တၢ်စၢဃာ်ပှၤ မုၣ်ကီၤလံၢ်တၢ်စၢဃာ်ပှၤဖီလာ်န့ၣ် ကစၢ်ယ့ၣ်ၡူးခရံာ်ဟဲပှ့ၤက့ၤပှၤလၢအကစၢ်ဒၣ်ဝဲအသွံၣ်လီၤ. အဝဲန့ၣ် လၢကစၢ်ယွၤအဘျုးအဖှိၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်ဟဲပှ့ၤက့ၤပှၤတသ့ဘၣ်. ဘၣ်မနုၤလဲၣ် ကစၢ်ယွၤမ့ၢ်ပှၤလၢအဟ့ၣ်လီၤတၢ်ကလုၢ်လီၤ. 1 ကရံၣ်သူး 6 ဆၢဖိ 20 တဲဒၣ် အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီးမၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. နၤယၤလၢပတၢ်အိၣ်မူပူၤ နမၤလၤကပီၤကစၢ်ယွၤသ့လၢကျဲဒ်လဲၣ်, နမၤကစၢ်ယွၤအတၢ်မၤသ့လၢကျဲဒ်လဲၣ် မၤအီၤ. အဝဲန့ၣ်နကဘၣ်ဆိၣ်ဂ့ၤဆိၣ်ဝါလီၤ. အဒိနမၤမ့ၢ်တသ့ဘၣ် နလဲၤမ့ၢ်တသ့ဘၣ်န့ၣ် ယအဲၣ်ဒိးဟ့ၣ်နၤအဒိ, ပှၤလၢအမၤတၢ်သးခုကစီၣ်တဂၤ အဟးလၢထံလီၢ်ကီၢ်ပူၤမ့ၢ်ဂ့ၤ, အဟးလၢထံကီၢ်အဂၤမ့ၢ်ဂ့ၤ, အမၤတၢ်လၢ ကစၢ်ယွၤတၢ်မၤနသ့ၣ်ညါလံန့ၣ် နဆီၣ်ထွဲပှၤတဂၤန့ၣ် အဝဲန့ၣ်မ့ၢ်ဒၣ်နမၤကစၢ်ယွၤတၢ်မၤလီၤ. အဝဲန့ၣ် မ့ၢ်ဒၣ်နမၤသကိးကစၢ်ယွၤတၢ်မၤဒီးအီၤလီၤ. ဘါထုကဖၣ်န့ၣ် ပှၤလၢအမၤကစၢ်ယွၤတၢ်မၤအဂီၢ် ပှၤကိးဂၤဒဲး အဘါထုကဖၣ်သ့လီၤ. အဝဲန့ၣ် နကဘၣ်ဆိၣ်ဂ့ၤဆိၣ်ဝါလီၤ. 1 ကရံၣ်သူး 7:23 န့ၣ်တဲဒၣ်လၢ တၢ်ပှ့ၤက့ၤသုလၢအပှ့ၤလီၤ. သုတကဲပှၤညီနီတဂၤ ကုၢ်ပှၤတဂ့ၤ. ကစၢ်ယ့ၣ်ၡူးခရံာ်ပှ့ၤပှၤလၢအသွံၣ်စီဆှံဝံၤလံ. ပသုတကဲပှၤညီနီတဂၤကုၢ်ပှၤတဂ့ၤ, ပသုတကဲတၢ်မူၤတၢ်ဘှီးအကုၢ်ပှၤတဂ့ၤ, ပသုတကဲမုၣ်ကီၤလံၢ်ကုၢ်ပှၤတဂ့ၤ, ပသုတကဲတၢ်ဒဲးဘးအကုၢ်ပှၤလၢၤတဂ့ၤ. အဝဲအံၤ မ့ၢ်ဒၣ်ကစၢ်ယွၤအတၢ်အဲၣ် ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤလၢပဘါတဂၤအံၤန့ၣ် မၤတၢ်သ့ခဲလၢာ်လီၤ. ဃ့တၢ်တက့ၢ်, ကစၢ်ယ့ၣ်ၡူးခရံာ် တၢ်ကဟ့ၣ်သုဃုတၢ်တက့ၢ် သုတဲဒိတကျိၤတၢ်တက့ၢ်, ကစၢ်ယွၤကလူလီၤတၢ်ဆိၣ်ဂ့ၤဆိၣ်ဝါလၢသုအိၣ်လီၤ. နမ့ၢ်လိၣ်ဘၣ်တၢ်န့ၣ် နကဘၣ်ဃ့တၢ်, နလိၣ်ဘၣ်တၢ်နတဃ့တၢ်ဘၣ်ဒီး တၢ်တဟ့ၣ်ဝဲနၤဘၣ်န့ၣ် နမ့ၢ်လိၣ်ဘၣ်ကစၢ်ယွၤကလုၢ်ကထါဒီးနဘၣ်ဃုလီၤ. နမ့ၢ်လီၤကီတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဘၣ်နၤဒီး နဘၣ်ဒိတကျိၤတၢ်လၢကစၢ်ယွၤအအိၣ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ဒီးကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤသုကိးဂၤဒဲးတက့ၢ်.